တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. စံးဘျုးကစၢ်ယွၤဒိၣ်မးလီၤ. မ့ၢ်ဂ့ၢ်ဒ်လဲၣ်, တနံၤညါအံၤ လီၤဆီဒၣ်တၢ် ဒ်အမ့ၢ်ဝဲဒၣ် 2025 နံၣ် လါအကတၢၢ်တလါ, ဒီးနွံအကတၢၢ်တနွံ, ဒီးလီၤဆီဒၣ်တၢ်လၢပဝဲသ့ၣ်တဖၣ်လၢ ပလဲၤသကိး ဒီးဖံးသကိးမၤသကိးတၢ်လၢပတံၤသး လၢတၢ်သူၣ်ထီၣ်ဘှီထီၣ်တၢ်, ပသရၣ်ဒိၣ်ဟ့ၣ်ပဝဲသ့ၣ်တဖၣ်တၢ်ဆၢကတီၢ်တၢ်ခွဲးတၢ်ယာ်အဃိဒီး ပသးခု, စံးဘျုးကစၢ်ယွၤ, ဒီးဖဲလၢပတဲသကိး ပတၢၣ်ပီၣ်တၢၣ်ပီ လၢပကတီခိၣ်ရိၣ်မဲသကိးလၢတၢ်ဘူၣ်တၢ်ဘါအဆၢကတီၢ်န့ၣ် ယထံၣ်ဘၣ် ယပလၢၢ်ဘၣ်လၢပှၤလၢမၤသကိးတၢ်သ့ၣ်တဖၣ် အိၣ်ဒီးတၢ်သူၣ်ခုသးခုလၢတၢ်သးတဖျၢၣ်ဃီ, ပကမၤသကိးဒီးပကမၤသကိး လၢတၢ်အဲၣ်တၢ်ကွံ လၢတၢ်နၢ်ပၢၢ်လိာ်သးအဃိဒီး မ့ၢ်တၢ်သးခုဖးဒိၣ်လၢပမူဒီးမၤသကိးဘၣ်တၢ် လၢကစၢ်အတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်ဒိၣ်လၢဟ့ၣ်ပှၤ ဟ့ၣ်ပဝဲသ့ၣ်တဖၣ် တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. တနံၤညါအံၤ လၢတၢ်အိၣ်သကိးလိာ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်ဒီး လၢအပူၤကွံာ်တသီခံသီအခါန့ၣ် ပစးထီၣ်ဘၣ် တၢ်ဖံးတၢ်မၤ လၢမ့ၢ်ကပတဲတ့ၢ်လၢပတံၤသး အိၣ်ဒီးတၢ်သူၣ်ထီၣ်ဘှီထီၣ်တၢ်အိၣ်တၢ်ဆိးလီၤ. ဒီးပစးထီၣ်န့ၣ်ဒီး ပစးထီၣ်လၢတၢ်တီၤလီၤသကိးလၢကစၢ်ခီၣ်ထံးမဲာ်ညါ ပစးထီၣ်ဒီးကစၢ်ယွၤ ဒီးဖဲန့ၣ်န့ၣ် ပမၤတၢ်အဆၢကတီၢ်န့ၣ် ဒီးပသရၣ်ဒိၣ်တဲဝဲဒၣ်လၢ တနွံညါအံၤဒုး ပဝဲသ့ၣ်တဖၣ်ပဘၣ်ဟံးန့ၢ်တၢ်ဆၢကတီၢ်, မ့မ့ၢ်လၢယၤဒုးယဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဖဲန့ၣ်န့ၣ်စးထီၣ်လၢယဖီၣ်ထီၣ်တၢ်ဖံးတၢ်မၤန့ၣ် ယတၢ်ဆိကမိၣ်ဟဲအိၣ်ထီၣ်တခါလၢအမ့ၢ်ဝဲဒၣ် မ့ၢ်ကလၢပပုၢ်သရၣ်စ့ၢ်ကီးဖးဝဲဒၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ဖဲလံာ်ထါစံးထီၣ်ပတြၢၤ 51 အဆၢဖိ 12 န့ၣ် လၢတၢ်ကတိၤဖိအခီၣ်ထံးဖိလွံၢ်ဖျၢၣ်န့ၣ် တဲဝဲဒၣ် ဒုးအိၣ်ထီၣ်က့ၤ, ဒုးအိၣ်ထီၣ်က့ၤ. ကလီၤဝါအတၢ်ကတိၤန့ၣ် သူဝဲဒၣ်လၢ restore, RESTORE, restore. ဒီးပှၤကညီကျိာ်န့ၣ် သူဝဲဒၣ်လၢဒုးအိၣ်ထီၣ်က့ၤ. ဒီးပကဒုးအိၣ်ထီၣ်က့ၤ, ပက restore က့ၤတၢ်တခါတခါန့ၣ် တမ့ၢ်တၢ်လၢအညီဘၣ်. ပကဘၣ်မၤသကိးအီၤ, ပကဘၣ်မၤအီၤ, ဒီးပကဘၣ်ထဲးဂံၢ်ထဲးဘါ, ပကဘၣ်ဟ့ၣ်လီၤပသး, ပကဘၣ် restore. အဒိန့ၣ် ပမ့ၢ်တဲအီၤလၢပကနၢ်ပၢၢ်အီၤရှဲရှဲအဂီၢ်န့ၣ် သိလ့ၣ်အလီၢ်လံၤဖီဃးအိၣ်ဝဲဒၣ်တခိၣ်, မ့မ့ၢ်လၢအစဲးပီကဟၣ်သ့ၣ်တဖၣ်ဒုးဂ့ၤဒံး, ပမ့ၢ်က့ၤသူက့ၤအီၤန့ၣ်န့ၢ်ဒံး. စီၤပှၤလၢအဲၣ်ဒိးက့ၤသူက့ၤတဂၤန့ၣ် အဝဲဒၣ်ကဘၣ် restore က့ၤဝဲဒၣ်သိလ့ၣ်တခိၣ်အံၤ ကဘၣ်က့ၤမၤကဆှဲကဆှီအီၤ, ဒီးတၢ်ပီးတၢ်လီလၢတဂီၢ်တသီၣ်သ့ၣ်တဖၣ် လၢထးဃံၣ်ထီၣ်ထးအ့ၣ်ထီၣ်သ့ၣ်တဖၣ် ကဘၣ်ထုးထီၣ်ကွံာ်ဝဲ, ကဘၣ်တၢနုာ်က့ၤဝဲတၢ်ပီးတၢ်လီအသီသ့ၣ်တဖၣ်, ဒီးခံဆ့ၣ်နီၤ သိလ့ၣ်ခံဆ့ၣ်နီၤလၢအညၣ်မူၣ်ညၣ်ပြဲးသ့ၣ်တဖၣ် ကဘၣ်ထုးထီၣ်ဝဲ ကဘၣ်မၤဘၣ်လီၢ်ဘၣ်စးဝဲ ဒီးသိလ့ၣ်အတၢ်ပီးတၢ်လီတနီၤနီၤ လၢဘၣ်က့ၤဘှီဘၣ်အီၤအလီၢ်မ့ၢ်အိၣ်အဃိန့ၣ် အဝဲဒၣ်ကဘၣ်ဒုးအိၣ်ထီၣ်က့ၤသိလ့ၣ်တခိၣ်အံၤတုၤလီၤလၢ အဝံၤဝဲတစုလၢဘၣ်တၢ်စူးကါသူက့ၤအီၤန့ၢ်ဝဲဒၣ်တစုန့ၣ်လီၤ. ဒီးမၤကပလဲၤမၤသကိးတၢ်ဒီး ပပုၢ်ဒ့ခွါသရၣ်ကျိာ် အဝဲဒၣ်လၢမုၢ်နၤခီကဒဲကန့ၣ် တဲလိာ်အသးဒီး အသရၣ်မုၣ်မး သရၣ်မုၣ်စ့ၣ်သ့ တဲဝဲဒၣ် အိ တနံၤညါအံၤဒုး ပှၤကဟဲမၤသကိးတၢ်အါကံလီၤ. မ့မ့ၢ်ပဝဲသရၣ်သမါသ့ၣ်တဖၣ်ဒုးန့ၣ် တဲဝဲဒၣ်ယၤဒိၣ် ပဝဲၢ်သရၣ်ဟ့ၣ်ဒိၣ် သရၣ်စၣ်သ့ၣ် အဝဲသ့ၣ်ဒုး ဘၣ်သ့ၣ်သ့ၣ် ပကဘၣ်မၤသကိးတၢ်လၢတၢ်ဘှီသကိးဘၣ်နီၤ ဒဲသ့ၣ်တၢ်မူသ့ၣ်ဘၣ်နီၤ. ဒီးပတၢ်မၤန့ၣ်အိၣ်ခံခါန့ၣ် ပဘှီတၢ်ဒဲတခါ ပသူၣ်ထီၣ်တၢ်တခါဒီး ပခူၣ်တၢ်ပူၤတခါ တဲနၤ မ့မ့ၢ်သရၣ်သမါဒုး ပှၤတမၢအီၤလၢတၢ်ပူၤဘၣ်နီၤ, ပှၤတမၢအခူၣ်တၢ်ပူၤဘၣ်, တၢ်လၢပှၤခူၣ်တၢ်ပူၤန့ၣ် အကမၢဒၣ်အဂၤလီၤ. အဝဲတဲဝဲမ့ၢ်ဒ်သိး ပတၢ်အိၣ်ဖှိၣ်ဖိစၢၤကိးအဲၣ်ဆၣ်သ့ၣ်နီၤ အဝဲသ့ၣ်ကတီခိၣ်ရိၣ်မဲဒီးခူၣ်တၢ်, နနီၢ်ဘၣ်မ့ၢ် နလဲၤတုၤလၢတၢ်မၤအလီၢ်ဒီး နမၤမးတဘၣ်, နကထိၣ်တၢၣ်ထဲလဲၣ်ထဲလဲၣ်, တၢၣ်န့ၣ် အကွၢ်ဝ့နီၤ အယံၤအဘူးကဘၣ်အိၣ်ထဲလဲၣ်လဲၣ် နမၤတသ့ၣ်ညါန့ၣ်, နတသ့ၣ်ညါ နလဲၤကွၢ်အီပီတၢ်လၢဒဲကပၤ, တထူဘၣ်, ယကိးလီၤသရၣ်ကျိာ်အံၤ ဝဲ ဒဲဒုးဂၤပမၤတဘၣ်, ပကက့ၤမၤတၢ်လၢတၢ်ပူၤလီၤ. ပက့ၤမၤတၢ်ပူၤ, ဖဲန့ၣ်န့ၣ် ယ ယသူငယ်ချင်း သရၣ်မုၣ်ဆွေသိန်း အဝဲဒၣ်ဟဲဘီဒုး ကွၢ်လီၤလၢတၢ်ပူၤ ထံၣ်ဝဲဒၣ်လၢယၤဒီးသရၣ်ကျိာ် ပအိၣ်လၢတၢ်ပူၤ တဲဒၣ် သုတဲလၢသရၣ်သမါန့ၣ် တဘၣ်အိၣ်လၢတၢ်ပူၤဘၣ်. အခဲအံၤ သးထံၣ်ဝဲသုဒီပုၢ်ဝဲၢ်ခံဂၤလၢသုခူၣ်တၢ်လၢတၢ်ပူၤ ယအဲၣ်ဒိးတဲလၢ တဘျီဘျီန့ၣ် ပကမၤက့ၤ ပဒုးအိၣ်ထီၣ်က့ၤတၢ်အသီ, ပဒုးအိၣ်ထီၣ်တၢ်တခါတခါန့ၣ် တမ့ၢ်တၢ်လၢအညီဘၣ်. ပကဘၣ်ထဲးဂံၢ်ထဲးဘါဒီး ပနီၢ်ကစၢ်ဒၣ်ဝဲ ပဘၣ်မၤသကိးတၢ်လၢတၢ်ထဲးဂံၢ်ထဲးဘါအပူၤန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်လၢယပာ်လီၤယဲဒုး ဒ်မ့ၢ်ကယတဲအသိးလီၤ. Restore, restoration မ့ၢ်နီၤ, restore ပကဒုးအိၣ်ထီၣ်တၢ်. တနံၤညါအံၤ ပကစၢ်ခရံာ်သးဘိအနီၢ်ကစၢ်ဒၣ်ဝဲ အဝဲဒၣ်ဟဲဆူဟီၣ်ခိၣ် ဒီး ပကတဲလၢ and full restoration မ့ၢ်နီၤ, အဝဲဒၣ်ဟဲမၤဝဲဒၣ်တၢ်ဒုးအိၣ်ထီၣ်က့ၤတၢ်ခဲလၢာ်ခဲဆ့အလၢအပှဲၤလီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဘၣ်ကွၢ်လိပကစၢ်ခရံာ်သးဘိ, ဒ်ကစၢ်ခရံာ်သးဘိမ့ၢ်ပှၤတဂၤလၢဒုးအိၣ်ထီၣ်က့ၤတၢ်အသိး, တနံၤညါပဝဲသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢဒုးအိၣ်ထီၣ်က့ၤတၢ်. ဒီးယတမၤတၢ်နီၤဖးအါအါဘၣ်, ယပာ်လီၤဒၣ်တၢ်နီၤဖးဖိထဲဒၣ်ခံဘီလီၤ. တၢတဘီန့ၣ် relationship ပတၢ်ရ့လိာ်ဘၣ်ထွဲဒီးပကစၢ်ယွၤန့ၣ် ပကဘၣ်ဒုးအိၣ်ထီၣ်က့ၤအီၤအဂ့ၤကတၢၢ်. Relationship with God ပကဘၣ်ဒုးအိၣ်ထီၣ်က့ၤ ပတၢ်ရ့လိာ်ဘၣ်ထွဲဒီးကစၢ်ယွၤအဂ့ၤကတၢၢ်. တမ့ၢ်လၢယတတဲလၢတအိၣ်တမ့ၢ်ဘၣ်, အိၣ်ဒုးအိၣ်ကစီဒီ, ဘၣ်ဆၣ်တဘျီဘျီန့ၣ် ကဂ့ၤ, တဘျီဘျီန့ၣ် ကတဂ့ၤဘၣ်. ဂ့ၤဂ့ၤတဂ့ၤဂ့ၤန့ၣ် တနံၤညါအံၤ ကစၢ်ခရံာ်သးဘိဒုးနဲၣ်တ့ၢ်ပှၤတၢ်ဒုးအိၣ်ထီၣ်က့ၤတၢ်အဂ့ၤကတၢၢ်အသိး, တနံၤညါပဝဲသ့ၣ်တဖၣ် ပတၢ်ဘၣ်ထွဲ relationship with God န့ၣ် ကဘၣ်မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဒီးတၢ်နီၤဖးခံဘီတဘီလၢယပာ်လီၤအခိၣ်တီန့ၣ်မ့ၢ်ဝဲဒၣ် love ပတၢ်အဲၣ်ကစၢ်ယွၤန့ၣ် ကဘၣ်မ့ၢ်တၢ်အဂ့ၤကတၢၢ်, ပကဘၣ်ဒုးအိၣ်ထီၣ်က့ၤပတၢ်အဲၣ်, ပကဘၣ်ပာ်ဖျါထီၣ်ပတၢ်အဲၣ်ဆူကစၢ်ယွၤ, ပကဘၣ်ဟ့ၣ်ကစၢ်ယွၤ တၢ်အဂ့ၤကတၢၢ် လၢပတၢ်အိၣ်မူအပူၤန့ၣ်လီၤ. စီၤတၢ်နီၤဖးဖိတၢတဘီန့ၣ် မ့ၢ်ဝဲဒၣ်တၢ်ရ့လိာ်ဘၣ်ထွဲလီၤ. စီၤဒၤဝံးအတၢ်ရ့လိာ်ဘၣ်ထွဲဒီးကစၢ်ယွၤမ့ၢ်တၢ်လၢအဂ့ၤဒိၣ်မးလီၤ. ဘၣ်ဆၣ် မုၣ်ကီၤလံၢ် မ့ၢ်ပှၤလၢအကူၣ်တၢ်သ့ဒိၣ်မး. မုၣ်ကီၤလံၢ်မၤတၢ်တဘီလီၤ. မုၣ်ကီၤလံၢ်မၤတၢ်တဲကနၣ်ဒီးစီၤဒၤဝံး ဘၣ်ယံၤဝဲဒၣ်ဒီးကစၢ်ယွၤန့ၣ်လီၤ. ခီဖျိလၢ နီၢ်ပၤသၡ့ဘးဒီးစီၤဒၤဝံး အတၢ်ဂ့ၢ်ဖိတခါအံၤ ယနာ်လၢပဝဲကိးဂၤဒဲးပသ့ၣ်ညါလီၤ. မုၣ်ကီၤလံၢ်မၤတၢ်လၢတၢ်ကဆူးန့ၣ် ထဲကနၣ်ဒီး စီၤဒၤဝံး အဝဲအတၢ်ရ့လိာ်ဘၣ်ထွဲဒီးကစၢ်ယွၤန့ၣ် လီၤတူာ်လီၤကာ်ဝဲဒၣ်န့ၣ်လီၤ. အဃိဒီးဖဲန့ၣ်ပထံၣ်ဘၣ် ဖဲလံာ်ထါစံးထီၣ်ပတြၢၤ 51 ဖဲန့ၣ်, ဖဲန့ၣ်န့ၣ် လၢအခိၣ်တီန့ၣ်ကွဲးဝဲဒၣ် လၢစီၤဒၤဝံးလဲၤနုာ်လၢနီၢ်ပၤသၡ့ဘးအအိၣ်အလီၢ်ခံ, ဖဲဝံနၤသၣ်ဟဲဆူအအိၣ်န့ၣ်, စီၤဒၤဝံးအထါလၢတၢ်အခိၣ်အဂီၤ, အအံၤမ့ၢ်ဝဲဒၣ်စီၤဒၤဝံးအတၢ်ပီၢ်ယၢ်လီၤအသးအထါတယုၢ် လၢအဝဲဒၣ်ပီၢ်ယၢ်လီၤအသး, အဝဲဒၣ်ကတိၤတၢ်ဒီးကစၢ်ယွၤခီဖျိဝံနၤသၣ် တၢ်ရ့လိာ်ဘၣ်ထွဲဒီးကစၢ်ယွၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တနံၤညါအံၤ ပှၤကူၣ်ဘၣ်ကူၣ်သ့အတၢ်ကတိၤတဘီ လၢအကွဲးဝဲဒီးပာ်ဖျါဝဲဒၣ် A relationship with God is the greatest treasure you can ever have, you can ever have. တနံၤညါအံၤထဲဒၣ်တၢ်ရ့လိာ်ပသး ဒီးပကစၢ်ယွၤလၢပတၢ်အိၣ်မူအပူၤန့ၣ် အအံၤကမ့ၢ်ဝဲဒၣ် တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢပမၤန့ၢ်အီၤသ့ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. ဒီးယသ့ၣ်နီၣ်ထီၣ်က့ၤ ပှၤတဂၤကွဲးလံာ်ဒီးပာ်ဖျါဝဲဒၣ် လၢအတၢ်ဂ့ၢ်ဖိတခါန့ၣ်တဲဝဲဒၣ် ပဝဲတဂၤဘၣ်တဂၤစုာ်စုာ်န့ၣ် ပမ့ၢ်တအီၣ်ဘၣ်မ့ၤအသီ 40 ဖဲန့ၣ် ပအိၣ်ကသ့, ပမူကသ့, မ့ၢ်ဂ့ၤဒီးပကစၢ်ခရံာ်သးဘိ အဝဲဒၣ်ဒုးနဲၣ်ပှၤ ဒီးအဝဲဒၣ်မၤပျးပှၤလၢတၢ်ဒုးတၢ်အီၣ်အသီ 40 အဃိန့ၣ် ပှၤကွဲးတၢ်တဂၤအံၤတဲဝဲဒၣ် ဘၣ်သ့ၣ်သ့ၣ် ပမ့ၢ်တအီၣ်ဘၣ်တၢ်အီၣ်အသီ 40 အဃိန့ၣ် ပအိၣ်မူကသ့. ဒီးဒ်န့ၣ်အသိး 3 days without water ပမ့ၢ်တအီဘၣ်ထံသၢသီ ဘၣ်သ့ၣ်သ့ၣ် ပအိၣ်မူကသ့. ဒီး 8 မံးနံး without breathing, 8 minutes without breathing ပမ့ၢ်တသါဘၣ် 8 မံးနံး, ပမ့ၢ်ကီၢ်ပအူ 8 မံးနံး ပအိၣ်ကသ့ဒံး. မ့မ့ၢ်လၢပသရၣ်ဒိၣ်ဒုန့ၣ် 8 မံးနံးတကးဘၣ် လၢထံဖီလာ် စှၤမံးနံး, မံးနံးတဖၣ်မံးနံး. စီၤ 8 မံးနံးလီၤ. ပျမ်းမျှန့ၣ် ပကပာ်လၢ 8 မံးနံးလီၤ. ပအိၣ်မူသ့, ဘၣ်ဆၣ်သနာ်က့ဒီး, ဘၣ်ဆၣ်သနာ်က့လၢအဝဲဒၣ်က့ၤကွဲးဝဲဒၣ်, but you cannot live a single second without God. တစဲးကၣ်ဖိ တစဲးကၣ်ဖိ လၢပမူလၢအခဲအံၤန့ၣ် ပမ့ၢ်တရ့လိာ်ဘၣ်ထွဲဒီးကစၢ်ယွၤ, ပမ့ၢ်တလဲၤတၢ်ဒီးကစၢ်ယွၤ, ပအိၣ်မူလုံးဝတသ့တန့ၢ်ဘၣ်. အမ့ၢ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ် လၢပှၤကူၣ်ဘၣ်ကူၣ်သ့သရၣ်ဖးဒိၣ်တဂၤ အဝဲဒၣ်ကွဲးဒီးမၤန့ၢ်တၢ်ဂံၢ်တၢ်ဘါဒိၣ်မးန့ၣ်လီၤ. အဃိဒီး ဖဲပမ့ၢ်ကွၢ်လၢ လံာ်ထါစံးထီၣ်ပတြၢၤ 51 ဒီး 10 ညါန့ၣ် ပကထံၣ်ဘၣ် ဖဲန့ၣ်န့ၣ် စီၤဒၤဝံး ခီဖျိလၢအဝဲဒၣ်အတၢ်ရ့လိာ်ဘၣ်ထွဲဒီးကစၢ်ယွၤ ထီၣ်တဲာ်ဝဲဒၣ် တဖျးမဲာ်ဖိအဆၢကတီၢ်န့ၣ်, ဖဲန့ၣ်န့ၣ် မုၣ်ကီၤလံၢ်မၤနၢၤကွံာ်အီၤ ဒီးအိၣ်ဒီးတၢ်ပီးယၤလီၤအသး, တၢ်ပီးယၤလီၤက့ၤအသး, ဖဲန့ၣ်န့ၣ် အဝဲဒၣ် မဲာ်ထံမဲာ်နိလီၤ, သူၣ်ကၢ်သးလီၤ, ဒီးအဝဲဒၣ်ပှဲၤဒီးတၢ် ပကတဲဒ်လဲၣ် တၢ်သူၣ်တမုာ်သးတမုာ်သ့ၣ်တဖၣ်ဒီးလၢတၢ်ပီၢ်ယၢ်လီၤက့ၤသးနီၢ်နီၢ်အပူၤန့ၣ် အဝဲဒၣ် ပီၢ်ယၢ်လီၤအသးဆူကစၢ်အအိၣ်, ဒီးဖဲန့ၣ်န့ၣ် လၢထါစံးထီၣ်ပတြၢၤ 51 အဆၢဖိ 12 န့ၣ်တဲဝဲဒၣ်, ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခုဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးတၢ်မၤစၢၤယၤလၢသးလၢအမၤဒၣ်တၢ်တက့ၢ်. စီၤဖဲအံၤန့ၣ် စီၤဒၤဝံးပာ်ဖျါဝဲဒၣ် ပတၢ်ဘၣ်ထွဲဒီးကစၢ်ယွၤ ပ relationship ဒီးကစၢ်ယွၤန့ၣ် ထီၣ်တဲာ်တသ့ဘၣ်. မ့ၢ်ထီၣ်တဲာ်အဃိန့ၣ် တနံၤညါအံၤ ပကဘၣ်ဒုးအိၣ်ထီၣ်က့ၤတၢ်သ့ၣ်တဖၣ်န့ၣ် ကီခဲဝဲဒၣ်ဒိၣ်မး. တနံၤအံၤစီၤဒၤဝံးဃ့က့ၤဝဲဒၣ် တၢ်သ့ၣ်တဖၣ်လၢမ့ၢ်ကီးပတဲ relationship ဒီးကစၢ်ယွၤထီၣ်တဲာ်တသ့ဘၣ်. မ့ၢ်ထီၣ်တဲာ်အဃိန့ၣ် တနံၤညါအံၤ ပကလီၤဘှံးလီၤဘှါ, တနံၤညါအံၤ ပကအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပကအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်, ဒီးတၢ်သူၣ်ခုသးခုလၢကစၢ်ယွၤဟ့ၣ်ပှၤန့ၣ် တမ့ၢ်ပကန့ၢ်ဘၣ်ဘၣ်. အဃိဒီးတၢ်ရ့လိာ်ဘၣ်ထွဲဒီးကစၢ်ယွၤ မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်နီၢ်မးန့ၣ်လီၤ. ခီဖျိလၢစီၤဒၤဝံး အဝဲဒၣ်အိၣ်ဒီးတၢ်ပီၢ်ယၢ်လီၤက့ၤသး အဝဲဒၣ်သ့ၣ်ညါလီၤတံၢ်က့ၤဝဲဒၣ် ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်အဲၣ်, ဒီးကစၢ်ယွၤအတၢ်သူၣ်အိၣ်သးအိၣ်အီၤ, ကစၢ်ယွၤအတၢ်ပျၢ်တၢ်ကမၣ်အဃိန့ၣ်, လၢခံက့ၤဒီး ကစၢ်ယွၤဟ့ၣ်က့ၤအီၤအဖိအသီတဂၤ လၢအမံၤမ့ၢ်ဝဲဒၣ်လၢ စီၤပၤ စီၤၡလိၤမိၣ်မ့ၢ်နီၤ, လၢခံက့ၤဒီးကဲထီၣ်က့ၤဝဲဒၣ်စီၤပၤ, ဒီးမ့ၢ်ပှၤတဂၤလၢအဟံးထီၣ်ဖီၣ်ထီၣ်ဘၣ်က့ၤဝဲဒၣ်အပၢ်စီၤဒၤဝံးအလီၢ်န့ၣ်လီၤ. စီၤတနံၤညါအံၤ ပမ့ၢ်တဲလၢတၢ်ကတိၤလၢတၢ်ရ့လိာ်ပသးဒီးကစၢ်ယွၤန့ၣ် မ့ၢ်တၢ်လၢအညီညီဖိလီၤ. ဘၣ်ဆၣ်သနာ်က့တနံၤညါအံၤ ပမ့ၢ်ဒုးအိၣ်ထီၣ်က့ၤအီၤမးဒီး ကမ့ၢ်က့ၤဝဲဒၣ်တၢ်ရ့လိာ်ဘၣ်ထွဲနီၢ်နီၢ်ဒီးပကစၢ်ယွၤန့ၣ်လီၤ. ပမ့ၢ်တဒုးအိၣ်ထီၣ်က့ၤပတၢ်ရ့လိာ်ဘၣ်ထွဲဒီးကစၢ်ယွၤအံၤန့ၣ် တနံၤညါအံၤ ကမ့ၢ်ဒၣ်လၢတၢ်ကတိၤအဆင့်န့ၣ်လီၤ. တၢ်ရ့လိာ်ပသးဒီးကစၢ်ယွၤန့ၣ်လီၤ. မ့မ့ၢ်လၢလက်တွေ့ ခီန့ၣ် ပကဘၣ်မၤအီၤန့ၣ်လီၤ. အဃိဒီးဖဲန့ၣ်န့ၣ် စီၤဒၤဝံးသိၣ်လိပှၤ, ပမ့ၢ်ယံၤဒီးယွၤ, ဒီးပမ့ၢ်လီၤဃံၤလၢပတၢ်အိၣ်မူဘၣ်ဆၣ် သးဟးဂီၤတဂ့ၤ, ကစၢ်ယွၤအတၢ်အဲၣ်ဒီးတၢ်ပျၢ်တၢ်သရူးကမၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢပှၤလၢအဟဲက့ၤ ပှဲၤဒီးတၢ်ပီၢ်ယၢ်လီၤက့ၤသးအဂီၢ်သ့ၣ်တဖၣ်န့ၣ်လီၤ. ပကစၢ်ခရံာ်သးဘိ အဝဲဒၣ် ဖဲဒုၣ်တၢ်အီၣ်အသီ 40 ဝံၤဒီးစးထီၣ် အတၢ်ဖံးတၢ်မၤအဆိကတၢၢ် တၢ်ကတိၤလၢအသူဝဲဒၣ်န့ၣ် ပီၢ်ယၢ်လီၤက့ၤသုသးတက့ၢ်. အမ့ၢ်ဝဲဒၣ်ပကစၢ်ခရံာ်သးဘိ အဝဲဒၣ်အတၢ်သးခုကစီၣ် အတၢ်ဖံးတၢ်မၤ တၢ်ကစီၣ် တၢ်ကတိၤဆိကတၢၢ်လၢပနၢ်ဟူဘၣ်အီၤလၢအမ့ၢ်ဝဲဒၣ် ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်ဘူးထီၣ်လံ, ပီၢ်ယၢ်လီၤက့ၤသုသးတက့ၢ်. တၢ်ကတိၤတခါအံၤန့ၣ် တနံၤညါအံၤ ပကမၤလီၤတံၢ်က့ၤအီၤ, ဒီးလၢတၢ်ရ့လိာ်သးဒီးပကစၢ်ယွၤ, လၢတၢ်ရ့လိာ်ပသးဒီးတၢ်ပီၢ်ယၢ်, တၢ်ရ့လိာ်ပသးဒီးကစၢ်ယွၤ ခီဖျိတၢ်ပီၢ်ယၢ်လီၤက့ၤပသးနီၢ်နီၢ်အံၤန့ၣ် တနံၤညါအံၤ ပကဒုးအိၣ်ထီၣ်အီၤ, ဒီးပကမ့ၢ်ပှၤသ့ၣ်တဖၣ်လၢ ရ့ဒီးကစၢ်ယွၤအဂ့ၤကတၢၢ် လၢပတၢ်အိၣ်မူအပူၤန့ၣ်တက့ၢ်. တၢ်ခံဘီတဘီဒီးအကတၢၢ်တဘီလီၤ. ကစၢ်ယွၤအဲၣ်ပှၤ လၢတၢ်အဲၣ် လၢပကတဲလၢတၢ်ကတိၤသ့ၣ်တဖၣ်မး ပတဲတဘၣ်ဘၣ်. တၢ်အဲၣ်အထူအယိာ်, တၢ်အဲၣ်လၢအလီၤညွံာ်တသ့, တၢ်အဲၣ်လၢအစီဝဲဆှံဝဲ, တၢ်အဲၣ်လၢတကွၢ်မဲာ်တၢ်ဘၣ်, တၢ်အဲၣ်သ့ၣ်တဖၣ် ပကပာ်ဖျါထီၣ်လၢတၢ်ကတိၤ ပတဲအီၤလၢာ်တန့ၢ်ကတၢၢ်တသ့ဘၣ်. ဒီးပပာ်ဖျါထီၣ်ခဲလၢာ်စ့ၢ်ကီး တလၢတပှဲၤတသ့တန့ၢ်စ့ၢ်ကီးဘၣ်. အဃိဒီး ကစၢ်ယွၤအတၢ်အဲၣ်ပဝဲသ့ၣ်တဖၣ် ထဲထဲအံၤညါ တနံၤညါအံၤ ထဲဒၣ်လၢပကအဲၣ်က့ၤပကစၢ်ယွၤ တၢ်ဂ့ၢ်တခါအံၤ ပကဒုးအိၣ်ထီၣ်က့ၤအီၤလၢပတၢ်အိၣ်မူအပူၤန့ၣ် ယနာ် သပှၢ်ပှၢ်လၢပဝဲကိးဒံနီၢ်ဂၤဒဲး ပမၤအီၤသ့ဒီးန့ၣ်န့ၣ်လီၤ. ကစၢ်ယွၤအဲၣ်ဝဲဒၣ်ပှၤဟီၣ်ခိၣ်ဖိ, ပသ့ၣ်ညါကိးဒံနီၢ်ဂၤဒဲး ခီဖျိလၢလံာ်ယိၤဟၣ်အဆၢဒိၣ် 3 အဆၢဖိ 16 သိၣ်လိပှၤအဃိန့ၣ်လီၤ. ပျက်စီးနေတဲ့လူသားရဲ့အကျင့်, ပျက်စီးနေတဲ့လူသားရဲ့စရိုက်, အပြစ်နွံထဲမှာနစ်နေတဲ့လောကလူသားအားလုံးအတွက် တပါးတည်းသောသားတော်ဖြစ်တဲ့ သခင်ယေရှုအားဖြင့် တနံၤအံၤကစၢ်ယွၤဒုးအိၣ်ထီၣ်က့ၤဝဲဒၣ် တၢ်အသီသ့ၣ်တဖၣ် အားလုံးအသစ်ဖြစ်စေခဲ့တယ်. ကစၢ်ယွၤဒုးအိၣ်ထီၣ်ဝဲဒၣ် တၢ်အသီသ့ၣ်တဖၣ် လၢတနံၤညါအံၤပဝဲဒၣ် လၢအမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. နီၢ်နီၢ်တခီ ပကဘၣ်ကဲဝဲဒၣ်ကုၢ်ပှၤ, ပကဘၣ်အိၣ်လၢတၢ်ဒဲးဘးအပူၤယိာ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်လၢ ပကတဲလၢတၢ်ဘၣ်အၢဘၣ်သီအကျါ, ဘၣ်ဆၣ်သနာ်က့ဒီးကစၢ်ယွၤ ထဲဒၣ်လၢအဲၣ်ပှၤအဃိန့ၣ် ထုးထီၣ်ကွံာ်ပှၤလၢကယဲၢ်မ့ၢ်တၢ်အၢတၢ်သီ, ကယဲၢ်မ့ၢ်တၢ်နၢတူၢ်တၢ်ဒဲးဘး. မ့မ့ၢ်လၢပမ့ၢ်ကွၢ်လၢဝံဟိၤၡ့အပူၤန့ၣ် ကစၢ်ယွၤအတၢ်အဲၣ်န့ၣ် ပာ်ဖျါဝဲဒၣ် လၢအမ့ၢ်ဝဲဒၣ် redeeming love ဝံဟိၤၡ့, ပမ့ၢ်ဖးကွၢ်ဝံဟိၤၡ့ အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖဲန့ၣ်န့ၣ် ဝံဟိၤၡ့ဒီးနီၢ်ကိမၢၤ အဝဲသ့ၣ်အတၢ်အဲၣ်, ဝံဟိၤၡ့သ့အဲၣ်ဝဲဒၣ်နီၢ်ကိမၢၤလီၤ. ဖဲန့ၣ်န့ၣ်ကစၢ်ယွၤတဲအီၤ နဘၣ်အဲၣ်ဝဲဒၣ်, နဘၣ်လဲၤ, နဘၣ်အဲၣ်ဝဲဒၣ်. ဘၣ်ဆၣ်သနာ်က့ဒီးနီၢ်ကိမၢၤမ့ၢ်ပှၤတဂၤလၢ ပကတဲလၢ အိၣ်မူပျီၣ်ဒၣ်လၢတၢ်မၤလၢအမၤဝဲ လၢအမ့ၢ်တၢ်မၤလၢအတဂ့ၤတဝါသ့ၣ်တဖၣ် က့ၤဒၣ်လၢအလီၢ်လၢအဘၢၣ်အၢတခါန့ၣ်, စီၤဒိလီၤဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤအဲၣ်အီၤ ဖးဒိၣ်ညါ ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ် က့ၤက့ၤဒၣ်လၢ တၢ်တအဲၣ်ကစၢ်ယွၤ, တၢ်တဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်. စီၤပထံၣ်ဘၣ်လၢဝံဟိၤၡ့ ဒီးနီၢ်ကိမၢၤ, ပမ့ၢ်ဖးကွၢ်ဝံဟိၤၡ့ ဒီတဆၢညါန့ၣ် ပကထံၣ်ဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးတၢ်ဂ့ၢ်အခိၣ်သ့ၣ်အီၤန့ၣ်မ့ၢ်ဝဲဒၣ် redeeming love, redeeming love န့ၣ်မ့ၢ်ဝဲဒၣ် ရွေးနှုတ်သောအချစ် ပေါ့နော်. ကစၢ်ယွၤအတၢ်အဲၣ်ပှၤန့ၣ် မ့ၢ်တၢ်အဲၣ်လၢအပှ့ၤက့ၤပှၤ ရွေးနှုတ်သောအချစ်. နီၢ်နီၢ်တခီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်လၢကုၢ်လၢပှၢ်အလီၢ် ဘၣ်ဆၣ်ခီဖျိလၢ ကစၢ်ယွၤအတၢ်အဲၣ်ပှၤ ဒီးဟ့ၣ်ပှၤလၢဖိခွါကစၢ်ခရံာ်လၢဟဲဒီးအုၣ်က့ၤခီၣ်က့ၤပှၤအဂီၢ်အဃိန့ၣ် တနံၤညါအံၤ ပဒိးန့ၢ်တၢ်ထူၣ်ဖျဲး, ပဒိးန့ၢ်ဘၣ်တၢ်ထူၣ်ဖျဲး, ဒီးပန့ၢ်သါဘၣ်က့ၤဖိအလီၢ် လၢကစၢ်ယွၤအတၢ်အဲၣ်ပှၤအဃိန့ၣ်လီၤ. အဃိဒီးယအဲၣ်ဒိးဖးထီၣ်ဝဲဒၣ်ကစၢ်အကလုၢ်ကထါတၢ်မ့ၢ်တၢ်တီတနီၤ ဖဲလံာ် 1 ယိၤဟၣ် အဆၢဒိၣ် 4 အဆၢဖိ 10, လံာ် 1 ယိၤဟၣ် အဆၢဒိၣ် 4 အဆၢဖိ 10 န့ၣ်, ဖဲန့ၣ်န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ပာ်ဖျါဝဲဒၣ်ဒ်န့ၣ်လီၤ. လၢတၢ်အံၤမ့ၢ်တၢ်အဲၣ်တၢ်ကွံ လၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤ, ဒီးမၢလီၤအဖိခွါ, ဒီးမၤပူၤမၤဖျဲးပတၢ်ဒဲးဘးလီၤ. အအံၤမ့ၢ်ဝဲဒၣ်ဖဲ 1 ယိၤဟၣ် အဆၢဒိၣ် 4 အဆၢဖိ 10 န့ၣ်လီၤ. ဒီးအသီတတီၤန့ၣ် ဖဲလံာ်အ့းဖ့းစူး အဆၢဒိၣ် 2 အဆၢဖိ 4 တုၤလၢ 5 မ့ၢ်နီၤ. လံာ်အ့းဖ့းစူး အဆၢဒိၣ် 2 အဆၢဖိ 4 ဒီးတုၤလၢ 5 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဖဲန့ၣ်န့ၣ်, မ့မ့ၢ်ယွၤလၢအသူၣ်ကညီၤတၢ်ဒိၣ်သးကညီၤတၢ်အါန့ၣ်, မ့ၢ်အအဲၣ်ပှၤကွံပှၤအါကလဲာ်အဃိဒီး, ပှၤလၢအသံလၢတၢ်ကမၣ်အပူၤပဝဲဒၣ်အံၤ မၤမူထီၣ်က့ၤဃုာ်ဒီးခရံာ်လီၤ. မၤမူထီၣ်က့ၤဃုာ်ပှၤဒီးခရံာ်လီၤ. သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်. သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်. စီၤတနံၤညါအံၤ ကစၢ်ယွၤလၢအအဲၣ်ပှၤ, ဒီးပမ့ၢ်ကွၢ်က့ၤ မ့ၢ်ကလၢဝံဟိၤၡ့ဒီးနီၢ်ကိမၢၤမ့ၢ်နီၤ, အပာ်ဖျါဝဲဒၣ်ကစၢ်ယွၤအတၢ်အဲၣ်ပှၤအံၣ်စရ့လးဖိ, ကစၢ်ယွၤအတၢ်အဲၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်အဲၣ် ဒီးတၢ်လၢဝံဟိၤၡ့, ဟိၤၡ့အခီပညီန့ၣ်မ့ၢ်ဝဲဒၣ် Lord saves, Lord saves, ဒီး Lord saves ဒီးမ့ၢ်ဒၣ်ယွၤအုၣ်က့ၤခီၣ်က့ၤန့ၣ်လီၤ. တနံၤညါအံၤကစၢ်ယွၤ အဝဲဒၣ်ထဲဒၣ်လၢအတၢ်အဲၣ်ပှၤတခါန့ၣ် မ့ၢ်တၢ်လၢတၢ်ပှဲၤလီၤ. ပဝဲသ့ၣ်တဖၣ် ပကဘၣ်ဟ့ၣ်ဆၢက့ၤအီၤ လၢပတၢ်အိၣ်မူန့ၣ် ပတဆိကမိၣ်တၢ်အါအါကလဲာ်ဘၣ်. ပကဆိကမိၣ်တၢ်ထဲတမံၤလၢ ပကဟ့ၣ်ဆၢက့ၤကစၢ်ယွၤလၢအအဲၣ်ပှၤထဲထဲအံၤညါန့ၣ် ပကဟ့ၣ်ဆၢက့ၤအီၤလၢတၢ်အဲၣ်. တနံၤညါအံၤပဝဲတနီၤ ဘၣ်သ့ၣ်သ့ၣ် ပကအဲၣ်တ့ၢ်လံ, ပဝဲတနီၤ ဘၣ်သ့ၣ်သ့ၣ် ပကအဲၣ်လၢ like, ပတအဲၣ်လၢ like, ဒီးဒ်လဲၣ်ဂ့ၤဒ်လဲၣ်ဂ့ၤ စးထီၣ်လၢတနံၤညါအံၤဒီးဆူညါ ယွၤလၢအအဲၣ်ပှၤထဲထဲအံၤညါတဂၤအံၤန့ၣ် ပကဒုးအိၣ်ထီၣ်က့ၤ တၢ်အဲၣ် လၢပတၢ်အိၣ်မူအပူၤ, ပကဒုးအိၣ်ထီၣ်က့ၤတၢ်အဲၣ်လၢပသးကံၢ်ပူၤ, ဒီးပကအဲၣ်ဆၢက့ၤပကစၢ်ယွၤ လၢတၢ်အဲၣ်လၢအဂ့ၤကတၢၢ်န့ၣ်တက့ၢ်. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်အံၤလီၤ. လံာ်ဖိတဘ့ၣ်လၢယဖးအီၤထီဘိတဘိယူၢ်ဃီ, လံာ်အခိၣ်တီန့ၣ်မ့ၢ်ဝဲဒၣ် You can do, you can do. တနံၤညါအံၤ ပမၤတၢ်တသ့သ့ၣ်တဖၣ်အိၣ်အါမး, ပမၤတၢ်တသ့သ့ၣ်တဖၣ်အိၣ်အါမး. ပမ့ၢ်တဲထဲန့ၣ်စိၤပနၢ်ပၢၢ်လီၤ. ပှၤတနီၤနီၤသူၣ်ထီၣ်ဘှီထီၣ်တၢ်တသ့ဘၣ်, ပှၤတနီၤနီၤဘှီထီၣ်တၢ်သ့, ပှၤတနီၤနီၤကွဲးတၢ်သးဝံၣ် ကွဲးတၢ်သူၣ်ဝံၣ်သးဆၢတသ့ဘၣ်, ပှၤတနီၤနီၤကွဲးတၢ်သ့, ပှၤတနီၤနီၤဒ့တၢ်တသ့ဘၣ်, ပှၤတနီၤဒ့တၢ်သ့. ပမၤတၢ်တဒ်သိးဘၣ်, ကစၢ်ယွၤဟ့ၣ်ပှၤ talent, ကစၢ်ယွၤဟ့ၣ်ပှၤ တၢ်ဟ့ၣ်လီၤဆီန့ၣ် တဂၤတမံၤတဂၤတမံၤလီၤ, တဒ်သိးလိာ်အသးဘၣ်. ဘၣ်ဆၣ်တနံၤညါအံၤ ပမၤတၢ်သ့, ပမၤအီၤဒ်သိးသိးသ့န့ၣ် အိၣ်ဝဲစ့ၢ်ကီးန့ၣ်လီၤ. အန့ၣ်မ့ၢ်တၢ်မနုၤလဲၣ်န့ၣ်, မ့ၢ်ဝဲဒၣ် ပကရ့လိာ်ပသးဒီးပကစၢ်ယွၤလၢကိးမုၢ်နံၤဒဲး ပတၢ်အိၣ်မူ ပမၤအီၤသ့, ပမၤအီၤသ့, တလိၣ်တၢ်ဆၢကတီၢ်ဘၣ်, တလိၣ်တၢ်လီၢ်တၢ်ကျဲဘၣ်, တလိၣ်တၢ်လီၤလီၤဆီဆီမနုၤမးဘၣ်. ပအိၣ်လၢဟံၣ်, ပအိၣ်လၢတၢ်ဖီအီၣ်တ့ၤအီၣ်အလီၢ်, ပရ့ဒီးပကစၢ်ယွၤသ့, ခီဖျိလၢတၢ်ထုကဖၣ်, ခီဖျိလၢတၢ်ရူးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ခီဖျိလၢတၢ်မနုၤမနုၤလဲၣ် ပမၤအီၤသ့. အဃိဒီးလိၣ်ဒၣ်လၢပကဒုးအိၣ်ထီၣ်က့ၤလီၤ. ဆိုတော့ you can do. ပမၤတၢ်တသ့သ့ၣ်တဖၣ်အိၣ်အါမး ဘၣ်ဆၣ်သနာ်က့ဒီး လၢတၢ်ရ့ဒီးကစၢ်ယွၤ ပကဒုးအိၣ်ထီၣ် ပတၢ်ရ့ဒီးကစၢ်ယွၤအဂ့ၤကတၢၢ်အဂီၢ်န့ၣ် you can do. ဒီးတၢ်ခံဘီတဘီန့ၣ် ပမၤတၢ်အဂုၤအဂၤမ့ၢ်တသ့တန့ၢ် ဘၣ်ဆၣ်သနာ်က့ဒီး တနံၤညါအံၤ လၢခရံာ်တၢ်အိၣ်ဖှိၣ်အတိုင်းအတာ, လၢပဟံၣ်ပူၤဃီပူၤအတိုင်းအတာ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒ်ပမ့ၢ်အပျဲၢ်အဘီၣ်သ့ၣ်တဖၣ်အတိုင်းအတာအသိးန့ၣ် ပမၤတၢ်သ့အိၣ်ဝဲဒၣ်န့ၣ်လီၤ. အန့ၣ်မ့ၢ်တၢ်မနုၤလဲၣ်န့ၣ် ပကဒုးအိၣ်ထီၣ်က့ၤ ပတၢ်အဲၣ် ပကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. အအံၤယနာ်လၢပဝဲကိးဒံနီၢ်ဂၤဒဲး ပမၤအီၤသ့ဝဲဒၣ်န့ၣ်လီၤ. အဃိဒီး လၢတၢ်ကတိၤတၢ်အါတစှၤအပူၤန့ၣ် တနံၤညါအံၤ တၢ်ဂ့ၢ်လၢအမ့ၢ်ဝဲဒၣ် restore ဖဲလံာ်ထါစံးထီၣ် 51 အဆၢဖိ 12 စီၤဒၤဝံး ဖဲလၢအဝဲဒၣ် ကက့ၤဒုးအိၣ်ထီၣ်က့ၤအတၢ်အိၣ်မူန့ၣ် အဝဲဒၣ်လၢတၢ်ပီၢ်ယၢ်လီၤအသး ဃ့တၢ်ဆူကစၢ်ယွၤအအိၣ်ဒီး ကစၢ်ယွၤဒုးလၢထီၣ်ပှဲၤထီၣ်က့ၤအီၤအသိး တနံၤညါအံၤ လၢတၢ်ရ့လိာ်ပသးဒီးပကစၢ်ယွၤ တနံၤညါအံၤ ပက restore ပကမၤ ပကဒုးအိၣ်ထီၣ် ဒီးပကမၤအဂ့ၤကတၢၢ် ပကရ့လိာ်ပသးဒီးပကစၢ်ယွၤအဂ့ၤကတၢၢ် ဒ်န့ၣ်အသိး ကစၢ်ယွၤလၢအအဲၣ်ပှၤတဂၤအံၤစ့ၢ်ကီး တနံၤညါအံၤ ပကဒုးအိၣ်ထီၣ်က့ၤ ပတၢ်အဲၣ် ပကဟ့ၣ်က့ၤပကစၢ်ယွၤလၢတၢ်အဲၣ်အဂ့ၤကတၢၢ် လၢပဝဲတဂၤဒီးကိးဒံနီၢ်ဂၤဒဲး ပတၢ်အိၣ်မူတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးမ့ၢ်တၢ်အိၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤလၢ တၢ်သးဝံၣ်ဖိတယုၢ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် ယွၤတၢ်အဲၣ်လီၤလးလီၤ. ယွၤတၢ်အဲၣ်လီၤလး ပူၤသရၣ်ယူၤဒံစ့, ပပူၤသရၣ်ရွှ့ၣ်အတၢ်သးဝံၣ်လီၤ. ပကသးဝံၣ်ပဒီပုၢ်ဒီဝဲၢ်သ့ၣ်တဖၣ်, ဒီးပမမၤအံၤအုအဒီပုၢ်ဝဲၢ်သ့ၣ်တဖၣ် ပကပာ်ဖှိၣ်ဒီးသးဝံၣ် စံးထီၣ်ပတြၢၤကစၢ်ယွၤ ဒီးဒုးနၢ်ဟူယွၤအပှၤဂီၢ်မုၢ်သ့ၣ်တဖၣ် လၢယွၤအတၢ်အဲၣ်လီၤလး လၢပဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤတက့ၢ်.